ကဲ ဂီၤနံၤဟါနၤလၢအဂ့ၤနီၤ ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤဒုးနီၤ ယကဟဲပာ်ဖျါဒီးတဲဒုးသ့ၣ်ညါက့ၤသု တၢ်ကစီၣ်ဖိအလီၤလီၤဆီဆီနီၤ အသီတယုၢ်ဖိနီၤ, ယတၢ်ကစီၣ်ဖိတယုၢ်ဒုးနီၤ ကမ့ၢ်ဝဲနီၤ ဘီမုၢ်နီၤ ဟီၣ်ခိၣ်ဘီမုၢ်ထံကီၢ်ဒိၣ်ထီတဖၣ်နီၤ အတၢ်ဂုာ်ကျဲးစၢးလၢကဒုးလီၤပှီၢ်ဝဲဒၣ် ထံကီၢ်ကိးဂၤနီၤ, ဘၣ်ဃးဒီး အီၣ်လဲတၢ်လံၣ်တၢ်လီ ပှၤလံၣ်ပှၤလီ တၢ်လံၣ်တၢ်လီတဖၣ် ဘျးစဲတဖၣ်နီၤ, အတၢ်လဲၤတရံးဒီး ကွီၢ်မ့ၣ်လၢအဘၣ်ထွဲတဖၣ်နီၤ, ထွဲဝဲအပူၤတဖၣ်နီၤ, လၢကမၤလီၤမၢ်ကွံာ်ဝဲ တၢ်လံၣ်တၢ်လီ ပှၤလံၣ်အီၣ်လီအီၣ်တၢ်တဖၣ်အံၤနီၤ, အဂီၢ်န့ၣ်နီၤ KNU ကပာ်ဖှိၣ်မၤသကိးတၢ်ဝဲအဂ့ၢ်န့ၣ် KNU အၢၣ်လီၤအီလီၤဝဲဒၣ်အဂ့ၢ်န့ၣ် ထုးထီၣ်ဒီး ထုးထီၣ်အဘိးဘၣ်ရၤလီၤဝဲလံာ်တဘ့ၣ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ် ပကလဲၤဒီးတဲပၠးယသုလၢနီၤ တၢ်ကစီၣ်ဖိတယုၢ်န့ၣ်လီၤနီၤ. ဒီးတၢ်ကစီၣ်ဖိစံးဝဲနီၤ တၢ်ကဒုးလီၤပှီၢ်နီၤ ကျားဖြန့် ကွီၢ်မ့ၣ် တၢ်ဖံးတၢ်မၤတဖၣ်န့ၣ်နီၤ တၢ်ကပာ်အီၤဒ်အဆိတက့ၢ်တၢ်မၤအဂီၢ်ဒီး ကၠီၣ်တဲၣ်ဒီးဟီၣ်ခိၣ်ဘီမုၢ်ထံကီၢ် တၢ်ကရၢကရိတဖၣ် အတၢ်ဂုာ်ကျဲးစၢးတဖၣ် ဒ်သိးကတုၤလီၤတီၤလီၤအဂီၢ် တၢ်ဒုးအိၣ်ထီၣ်ဝဲ KNU ကညီဒီကလုာ်စၢဖှိၣ်ကရၢပတီၢ်ထီခိၣ်နၢ်တဖၣ်ပၣ်ဃုာ်နီၤ ကရၢတဖုဝံၤနီၤ ပာ်ဖှိၣ်မၤသကိးတၢ်ဒီးကရၢလၢအိၣ်လၢဟီၣ်ခိၣ်မဲာ်ဖံးခိၣ်တဖၣ်အဂ့ၢ် KNU ဘိးဘၣ်ရၤလီၤဃာ်ဝဲ တၢ်အၢၣ်လီၤအီလီၤန့ၣ်လီၤနီၤ. ထံကီၢ်ခီဂာ် အီၣ်လဲ တၢ်လံၣ်တၢ်လီ တၢ်ဖံးတၢ်မၤတဖၣ်လၢ ဟဲဒိၣ်ထီၣ်ရၤလီၤအသးဖဲ တၢ်လီၢ်လၢအဘျးစဲလိာ်သးဒီး KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ ကီၢ်ပယီၤအပူၤ ဝ့ၢ်ဒိၣ်ဝ့ၢ်ထီတဖၣ် ကီၢ်ဆၢဟီၣ်ကဝီၤဒီတကျိၤတဖၣ်အံၤနီၤ တၢ်အိၣ်ခိးကွၢ်ဝဲဘူးဘူးတံၢ်တံၢ်အဂ့ၢ်န့ၣ် စံးဝဲဒၣ်စ့ၢ်ကီးန့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ခီဖျိ ကျားဖြန့် တၢ်မၤတဖၣ်အဃိ ဟီၣ်ခိၣ်ဒီဖျၢၣ် ပှၤဟီၣ်ခိၣ်ဖိတဖၣ် ဒီးဟံၣ်ဖိဃီဖိတဖၣ်အဂီၢ် ကဲထီၣ်က့ၤဝဲ နီၢ်သးဂ့ၢ်ဝီ ဒီးနီၢ်ခိဂ့ၢ်ဝီ တၢ်ဘၣ်ဒိဘၣ်ထံးတဖၣ်အဃိ ဘၣ်ယိၣ်ဘၣ်တၢ်အဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. လၢန့ၣ်အဃိန့ၣ်နီၤ KNU တခီ တၢ်ကဒုးလီၤပှီၢ်ကွံာ် အီၣ်လဲတၢ်ဖံး အီၣ်လဲနီၤ အတၢ်ဖံးတၢ်မၤ တၢ်လံၣ်တၢ်လီတၢ်မၤဒီး ကွီၢ်မ့ၣ်တၢ်ဖံးတၢ်မၤလၢဘၣ်ထွဲဝဲတဖၣ် လၢအိၣ်ဖဲ အ့ရှါမုၢ်ထီၣ်ကလံၤထံးဟီၣ်ကဝီၤပူၤအဂီၢ် တယံာ်တမီၢ်ဒံးဘၣ်အဆၢကတီၢ်နီၤ ဟီၣ်ခိၣ်ဘီမုၢ်ထံကီၢ်ဒိၣ်ထီတဖၣ်နီၤ အတၢ်ဂုာ်ကျဲးစၢးလၢကဒုးလီၤပှီၢ်ဝဲဒၣ်နီၤ တၢ်အပူၤနီၤ ကပာ်ဖှိၣ်မၤသကိးတၢ်အဂ့ၢ်န့ၣ်နီၤ အၢၣ်လီၤအီလီၤဝဲအဂ့ၢ်န့ၣ် ဘိးဘၣ်ရၤလီၤဃာ်ဝဲဒၣ်န့ၣ်လီၤနီၤ. ဖဲလၢနီၤ တၢ်ကဒုးလီၤပှီၢ် ကျားဖြန့် တၢ်ဖံးတၢ်မၤတဖၣ်အပူၤနီၤ တၢ်မ့ၢ်ပာ်ဖှိၣ်မၤသကိးတၢ်ဒီး ကီၢ်ပယီၤသုးမုၢ်ဒိၣ်တခီ တမ့ၢ်လၢနီၤ ကလီၤပှီၢ်ကွံာ်ဝဲလၢာ်လၢာ်ပျီပျီဘၣ်အသိး တၢ်တဘၣ်ဘျုးတဖၣ် ဟဲပိာ်ထီၣ်ထီအခံ တသ့လၢကမျၢၢ်ထံဖိကီၢ်ဖိတဖၣ်အဖီခိၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. တၢ်ဒုးလီၤပှီၢ်ကျားဖြန့် အတၢ်မၤတဖၣ်အပူၤနီၤ ကီၢ်ပယီၤနီၤ သုးမုၢ်ဒိၣ်ကပာ်ဖှိၣ်မၤသကိးတၢ်ဒီးဟီၣ်ခိၣ်ဘီမုၢ်ထံကီၢ်တဖၣ်န့ၣ် မ့ၢ်ဒၣ်ကမၣ်လဲၤထီၣ် လဲၤထီၣ်တၢ်ရ့လိာ်ဘၣ်ထွဲဒီးဟီၣ်ခိၣ်ဘီမုၢ်ထံကီၢ်တဖၣ်အဂီၢ် အတၢ်ပၢတၢ်ပြးတဖၣ် ဒ်သိးကဖိးသဲစးထီၣ်အဂီၢ် ဒီးကဟံးန့ၢ်တၢ်ခွဲးတၢ်ယာ် ကမၤအၢမၤနးကမျၢၢ်ထံဖိကီၢ်ဖိတဖၣ် ရၢရၢဆၢဆၢတဖၣ်အိၣ်ထီၣ်ဝဲအဃိန့ၣ် တၢ်ဘၣ်ယိၣ်အိၣ်ထီၣ်ဝဲအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ ဒ်သိးဒီးနီၤ ထံကီၢ်ဒိၣ်ထီ ဟီၣ်ခိၣ်ဘီမုၢ်ထံကီၢ်ဒိၣ်ထီနီၤ တဖၣ်လၢနီၤ ဒုးအိၣ်ထီၣ်ဒီးဘိးဘၣ်ရၤလီၤဝဲလၢနီၤ တၢ်ကဒုးလီၤပှီၢ် မၤလီၤပှီၢ်ကွံာ် မၤလီၤမၢ်ကွံာ်ဝဲနီၤ အီၣ်လဲ ကျားဖြန့် တၢ်လံၣ်တၢ်လီတဖၣ်အံၤအဂီၢ်အဃိန့ၣ်နီၤ ဒ်ပမ့ၢ်ဝဲနီၤ KNU ကရၢတဖုအသိးနီၤ ပအၢၣ်လီၤအီလီၤနီၤ လၢပကမၤ ပာ်ဖှိၣ်မၤသကိးတၢ်ဒီး ထံကီၢ်ဘီမုၢ်ဒိၣ်ထီလၢကဒုးလီၤပှီၢ်ဝဲဒၣ် တၢ်လံၣ်တၢ်လီတဖၣ်အဂ့ၢ်န့ၣ် ပဝဲ ပအိၣ်ဒီးတၢ်ပာ်သးကျၢၤမၢဆူလၢကပာ်ဖှိၣ်ဒီးမၤသကိးတၢ်န့ၣ်လီၤ. ကဲ ဒီပုၢ်ဒီဝဲၢ် တၢ်ကစီၣ်ဖိတယုၢ်ဒုနီၤ, မ့ၢ်တၢ်ကစီၣ်လၢ ပကတဲမးဒ်လဲၣ်နီၤ, မ့ၢ်တၢ်ကစီၣ်လၢနီၤ ကြၢးလၢနီၤ ဝဲပပှၤကလုာ်ကပာ်သူၣ်ပာ်သးဒီးခိၣ်နၢ်သ့ၣ်တဖၣ်နီၤ, ပာ်သူၣ်ပာ်သးဒီးကပာ်ဖှိၣ်မၤသကိးတၢ်လၢအဂ့ၤန့ၣ်လီၤနီၤ. သုကထံၣ်ဘၣ်လီၤနီၤ, ခဲအံၤဆၢကတီၢ်ဒုနီၤ ဘၣ်ဃးဒီးနီၤ scammer နီၤ ကျားဖြန့် တၢ်လံၣ်တၢ်လီလၢ online နီၤ, တၢ်လံၣ်အီၣ်ကျိၣ်လံၣ်အီၣ်စ့ဆၢကတီၢ်ခါနီၤ, မ့ၢ်တၢ်လၢအလီၤပျံၤဒီးလီၤဘၣ်ယိၣ်နီၤ, တၢ်လံၣ်အီၣ်လီအီၣ်ဖးအံၤနီၤ, ဒိၣ်ထီၣ်အါထီၣ်ရၤလီၤသးလၢဟီၣ်ခိၣ်ချၢအံၤတကုာ်ဝးဝးဃၣ်ဃၣ်လံနီၤ, လီၤဆီဒၣ်တၢ်ခါအံၤနီၤ, သုကထံၣ်ဘၣ်လီၤနီၤ လၢ social media ပူၤန့ၣ် မံၤဒိၣ်ထီၣ်ဒိၣ်ထီၣ်ဝဲဒၣ်ဒီးရၤလီၤသးလၢ social media ပူၤအါမးနီၤ, လီၤဆီဒၣ်တၢ်လၢမ့ၢ်ဝဲ ကီၢ်ပယီၤဒီးကီၢ်ကၠီၣ်တဲၣ်ကီၢ်ဆၢနီၤ, လၢအမ့ၢ်ဝဲဒၣ် မြဝတီနီၤ ရွှေကုက္ကို KK Park အတၢ်လီၢ်န့ၣ်လီၤနီၤ. လၢတၢ်န့ၣ်အဃိနီၤ ကီၢ်ထံဒိၣ်ကီၢ်လဲၢ်နီၤ ဒိၣ်ထီၣ်လၢဒီးမ့ၢ်ဝဲ အမဲရကၤသ့ၣ်တဖၣ် အမဲရကၤနီၤ ဒုးအိၣ်ထီၣ်ဝဲဒၣ် တၢ်ကရၢကရိနီၤ အၢၣ်လီၤဝဲဒၣ်လၢနီၤ ကမၤလီၤမၢ်ကွံာ်ဝဲ တၢ်လံၣ်အီၣ်လီအီၣ် online ကျားဖြန့်တဖၣ်အံၤအဂ့ၢ်န့ၣ်လီၤနီၤ. လၢတၢ်န့ၣ်အဃိနီၤ ဖဲအပူၤကွံာ်တသီခံသီနီၤ ပထံၣ်ဘၣ်လၢကီၢ်ပယီၤနီၤ အသုးခိၣ်ကျၢၢ်မ့ၢ်အီၤလဲၣ်နီၤ ဟဲလီၤလၢဖၣ်အပူၤ ဟဲလီၤအိၣ်ဖှိၣ်ဝဲဒၣ်လၢ ကညီကီၢ်စဲၣ်ပူၤ ဝံၤလီၢ်ခံနီၤ တဲဖျါထီၣ်ဒီးပာ်ဖျါထီၣ်ဝဲလၢနီၤ ကမၤလီၤမၢ်ဒီး ကမၤဟါမၢ်ကွံာ်ဝဲတၢ်လံၣ်တၢ်လီတဖၣ်အံၤစ့ၢ်ကီး ဒီးတကးဒံးဘၣ် အမဲာ်ညါပိာ်ထွဲထီၣ်ခံနီၤ BGF နီၤ အပှၤကတိၤတၢ်ဖၢသုးခိၣ်ကျၢၢ်ခံဂၤတဂၤလၢမ့ၢ်ဝဲနဲၣ်မီစီၤစ့ၢ်ကီးနီၤ ဘိးဘၣ်ရၤလီၤဝဲလၢ ကမၤဝဲဒၣ်နီၤ တၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်လၢနီၤ ကဟးလူၤဖီၣ်ဒီးကမၤလီၤမၢ်မၤဟါမၢ်ကွံာ်ဝဲဒၣ် online တၢ်လံၣ်တၢ်လီသ့ၣ်တဖၣ်လၢအသုသ့ၣ်ဟီၣ်ကဝီၤအဂ့ၢ်န့ၣ် ဘိးဘၣ်ရၤလီၤဝဲဒၣ်စ့ၢ်ကီးန့ၣ်လီၤနီၤ. လၢတၢ်န့ၣ်အဃိနီၤ တတူၢ်ကလာ် မဟါတသီခံသီနီၤ ပှၤဒိၣ်ကျိၣ်ဒိၣ်စ့ ဒီးပှၤလံၣ်အီၣ် online ပှၤဖံးတၢ်မၤတၢ်ဖိတဖၣ်နီၤ လၢမုၢ်နၤတတူၢ်ကလာ်န့ၣ် စံၣ်ဖျိးဝဲဒၣ် အိၣ်ဝဲဒၣ်တနီၤနီၤ ပသ့ၣ်ညါဘၣ်သုကထံၣ်ဘၣ်လီၤနီၤ လၢ social media ပူၤရၤလီၤသး ဆၢကတီၢ်ခါအံၤဒုး ဘၣ်ဃးဒီးတၢ်လံၣ်တၢ်လီလၢမ့ၢ်ဝဲ online တခါအံၤနီၤ ဟူထီၣ်သါလီၤဒီး မံၤဒိၣ်ထီၣ် ရၤလီၤဝဲသးတကုာ်နီၤ ဟီၣ်ခိၣ်ချၢဒီတဘ့ၣ်လံ အဂ့ၢ်န့ၣ် ပကထံၣ်ဒီးသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လီၤဆီဒၣ်တၢ်လၢနီၤ ကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢမ့ၢ်ဝဲ KK Park ဒီး မြဝတီ ရွှေကုက္ကို တၢ်လီၢ်သ့ၣ်တဖၣ်န့ၣ်လီၤ. ကဲ ဒီပုၢ်ဒီဝဲၢ် တၢ်ကစီၣ်ဖိဒုးကအိၣ်ဒၣ်ထဲလီၤနီၤ. တၢ်ဘျုး မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပအိၣ်ဒုၣ်ပအိၣ်ဒီကိးဂၤဒဲးန့ၣ်လီၤနီၤ.